Okay, ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ မ့မ့ၢ်လၢကီၢ်မုၢ်နုာ်တကပၤဒုးမ့ၢ်ဝဲဒၣ် လါ December 19 သီ, 2025 အနံၤ, ဒီးပမ့ၢ်ကွၢ်လၢကညီနံၣ်အီၤဒုးန့ၣ် မ့ၢ်ဝဲဒၣ် အဝဲမ့ၢ်ဝဲဒၣ်လါသလ့ၤထီၣ်တသီယၤဒီးနီၤ, မ့ၢ်ဝဲဒၣ် 2769 နံၣ်, လၢဆၢက့ၤကဒီးတုၤဃီၤကဒီးဝဲဒၣ်လၢပကညီနံၣ်သီလါသီမ့ၢ်နီၤ. အဃိတနံၤညါတဝီညါန့ၣ် ကးထီၣ်ဆံးကညီမ့ၢ်နီၤ, ဆံးကညီတဘ့ၣ်လၢညါယကးန့ၣ် လီၤအုးနီၤ, ခဲအံၤဒုးမၤသး ဟဲပှၤထီၣ်ယဲဒ်ကးဒ်ဝဲ ပှဲၤထုနီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ, ပဆၢဂ့ၤဆၢဝါလိာ်သးလၢကညီနံၣ်ထီၣ်သီမ့ၢ်နီၤ. အဝဲကလုာ်တကလုာ်ဒီးတကလုာ်နီၤ, ထံကီၢ်တဘ့ၣ်ဒီးတဘ့ၣ်ဒၣ်ဝဲန့ၣ် အိၣ်ဝဲဒီးအဝဲသ့ၣ်ဒၣ်ဝဲ အနံၣ်အသီလါဒၣ်ဝဲစ့ၢ်ကီး, ဒ်န့ၣ်အသိးစ့ၢ်ကီး ပဝဲကညီစ့ၢ်ကီး ပအိၣ်ဒီးပနံၣ်ပသီ ဒီးပလါစ့ၢ်ကီးနီၤ. အဃိတၢ်န့ၣ် အဝဲမ့ၢ်ဝဲဒၣ်ကညီနံၣ်ထီၣ်သီ, ကညီနံၣ်ထီၣ်သီတၢ်တနံၣ်န့ၣ် ပမ့ၢ်ကွၢ်လၢ ဟီၣ်ခိၣ်ဒီဖျၢၣ်တၢ်ပာ်ပနီၣ်ဝဲခရံာ်နံၣ်အီၤဒ်န့ၣ် အဝဲဘၣ်ဝဲဒၣ်လၢလါ December 19 သီအနံၤ လၢကညီနံၣ်အီၤဒုးသလ့ၤလါထီၣ်တသီဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ တချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ကစီၣ်ဒုး ကအိၣ်ဝဲဒၣ်ခံပတီၢ်နီၤ. တၢတခါဒုး ပကတဲသကိးဝဲဒၣ်တၢန့ၣ်လၢဘၣ်ဃးဝဲဒၣ်လၢ သုးက့ဃုတကပၤနီၤ, တၢ်မၤလၤကပီၤဝဲနံၣ်ထီၣ်သီ လၢဘၣ်ဃးလၢဖလူဟီၣ်ကဝီၤဒုးတကဲထီၣ်ဘၣ်နီၤ, တၢ်ဒုးတၢ်ယၤကဲထီၣ်တၢ်ဂ့ၢ်တခါ. ဒီးမ့ၢ်ဝံၤန့ၣ် ပကလဲၤကဒါလၢကညီနံၣ်ထီၣ်သီ ဘၣ်ဃးဝဲဒၣ်လၢ ကညီနံၣ်ထီၣ်သီ ဒုးပထံၣ်ဘၣ်လၢတၢ်ကရၢကရိအလံာ်ဟ့ၣ်ယုၢ်ဒုးအိၣ်ဝဲဒၣ်ဒီဒူၣ်လီၤ. တၢ်ကရၢကရိလၢဘၣ်ဃးလၢကညီတကပၤဒုး ဒ်ပသ့ၣ်ညါဒ်သိး KYO မ့ၢ်ဂ့ၤ, KYO တကပၤမ့ၢ်ဂ့ၤ, အဝဲကညီသးစၢ်မ့ၢ်ဂ့ၤ, ကညီပိာ်မုၣ်ကရၢမ့ၢ်ဂ့ၤ, ကညီဂၢၤသးမ့ၢ်ဂ့ၤ, ဒီးလၢကညီဒီတကလုာ် စၢဖှိၣ်ကရၢစ့ၢ်ကီးနီၤ ထုးထီၣ်ဝဲဒၣ်လံာ်ဟ့ၣ်ယုၢ် တၢ်ဆၢဂ့ၤဆၢဝါလံာ်သ့ၣ်တဖၣ်အံၤဒီးတၢ်ဟ့ၣ်ဂံၢ်ဘါမ့ၢ်နီၤ. အဃိန့ၣ်လၢတၢ်ကရၢကရိလၢ KNU စုဒုၣ်စုတီၤဖီလာ်အီၤဒ်န့ၣ် အဝဲယကဟံးန့ၢ်ဝဲလိၤလိၤလၢ KNU အတၢ်ကွဲးတခါလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲအဂၤတဖၣ်ဒီးပဖးထီၣ်ခဲလၢာ်ဒုး တလၢာ်စ့ၢ်ကီးလၢၤဘၣ်ဒ်န့ၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဟီဒ်န့ၣ်နီၤ ဒီပုၢ်ဒီဝဲၢ် အဝဲဒၣ် တချုးလၢပကလဲၤလၢတၢ်ကစီၣ်ဒီး ပဆၢဂ့ၤဆၢဝါလိာ်သးလၢပကညီနံၣ်ထီၣ်သီမ့ၢ်နီၤ. မ့မ့ၢ်လၢကီၢ်မုၢ်နုာ် ကီၢ်အမဲရကၤတကပၤဒုး ပသ့ၣ်ညါလီၤ တၢ်အိၣ်သးတကပၤဒုးနီၤ လၢကီၢ်မုၢ်နုာ်လၢယူရူးမ့ၢ်ဂ့ၤ လၢတကပၤဒုးဒီးခီဖျိလၢ မူခိၣ်ကလံၤသီၣ်ဂီၤမ့ၢ်ဂ့ၤ, တၢ်အိၣ်သးကပၤကပၤ လၢနံၣ်ခိၣ်ဃၢၤနံၣ်ဆၢတကပၤမ့ၢ်ဂ့ၤ အဃိသတးဒီး လၢတၢ်ကမၤဝဲဒၣ်ဖဲကညီနံၣ်ထီၣ်သီအနံၤတနံၤလိၤလိၤ လၢတၢ်ကမၤအီၤဒိၣ်ဒိၣ်မုၢ်မုၢ်ဒုး နမၤတကဲထီၣ်စ့ၢ်ကီးဘၣ်. ဘၣ်မနုၤအဃိလဲၣ်အီၤဒ်န့ၣ် တၢ်ဝဲပကတဲယၤလဲၣ် မ့ၢ်စ့ၢ်ကီးမုၢ်နံၤလၢဘၣ်ကွၢ်လၢတၢ်ဖံးတၢ်မၤဖီခိၣ်မ့ၢ်ဂ့ၤ, ဒီးမူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်ဂ့ၤမ့ၢ်နီၤ. ခဲခဲဒုး ဒ်သိးလၢပအိၣ်အံၤ ဒ်သိးလၢပအိၣ်တၢ်လီၢ်အံၤဒုး နလဲၤမၤပနံၣ်ထီၣ်သီတၢ်ပျီပူၤဒုး နမၤပ့ၢ်ဘၣ်ဒီပုၢ်ဒီဝဲၢ်နီၤ. တၢ်ချံလီၤတုၤလၢ 19 လၢန့ၣ်ညါမ့ၢ်နီၤ, 19 ဒီးကလံၤဟဲအူယၤဒုးဖးန့ၢ်လီၤဝဲန့ၣ်. အဃိသတးဒ်လဲၣ်ဒ်လဲၣ်ဟီဒုးဒီးလၢကညီတနီၤမ့ၢ်နီၤ, ကညီတရီၤမ့ၢ်ဂ့ၤနီၤ, လၢတၢ်ဘူၣ်တၢ်ဘါသနၢၣ်မ့ၢ်ဂ့ၤ, လၢဘါသီခါမ့ၢ်ဂ့ၤ, ခရံာ်မ့ၢ်ဂ့ၤ လၢမတၤအဝဲသ့ၣ်ပာ်ပနီၣ်မၤလၤကပီၤစ့ၢ်ကီးဝဲအိၣ်လီၤမ့ၢ်တစ့တက့ၢ်ဒ်န့ၣ်. သနာ်က့လၢတၢ်ကမၤဖှိၣ်ဝဲဒၣ်တၢ်လီၢ်တတီၤဒီးတတီၤဒ်န့ၣ် ဒိးသန့ၤထီၣ်က့ၤသးလၢ တၢ်အိၣ်သးလၢ state တဘ့ၣ်တဘ့ၣ်ဒီးဖီခိၣ်ဒီး အသ့ၣ်အဝဲတၢ်မ့ၢ်ချုးဆၢချုးကတီၢ်ဒီးမၤလၤကပီၤအံၤဝဲဒ်န့ၣ်လီၤမ့ၢ်နီၤ. Okay, ဒ်လဲၣ်မ့မ့ၢ်လၢကီၢ်မုၢ်ထီၣ်လၢပကညီဟီၣ်ကဝီၤဒုး ပှၤမၤဝဲတနံၤညါဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် အဝဲဒၣ် လၢကနီၤ KNU ဒူပျၢ်ယၤကီၢ်ရ့ၣ်အပူၤန့ၣ် ပသ့ၣ်ညါဝဲဒၣ်လၢကီးတရံးကီၢ်ဆၣ်အပူၤန့ၣ် ဖဲဖလူသဝီကရူၢ်န့ၣ် ကညီနံၣ်ထီၣ်သီအနံၤဘၣ်ဆၣ်သနာ်က့ အဝဲ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိ တၢ်ဟီၣ်ကဝီၤဝဲန့ၣ် နံၣ်ထီၣ်သီ လၢတၢ်ကမၤလၤကပီၤန့ၣ် တကဲထီၣ်ဘၣ်နီၤ. Okay နီၤ အဝဲဒၣ်ကညီနံၣ်ထီၣ်သီတနံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဒ်အံၤဒီပုၢ်ဒီဝဲၢ်နီၤ, KNU ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 ဖလူသဝီကရူၢ် စးထီၣ်ဖဲဖလူဖိသဝီအကပၤနီၤ န့ၣ် ဆၢကတီၢ်ဖဲလါ December 19 သီ, 2025 အနံၣ်လၢခရံာ်နံၣ်မ့ၢ်နီၤ. ဒီးမ့မ့ၢ်လၢကညီနံၣ်အီၤဒ်န့ၣ် မ့ၢ်ဝဲဒၣ် 2769 နံၣ် လါသလ့ၤထီၣ်ဝဲဒၣ်တသီ ဘၣ်ဝဲဒၣ်ဖဲကညီနံၣ်ထီၣ်သီအမုၢ်နံၤတနံၤန့ၣ်နီၤ ဆၢကတီၢ်ဖဲ အဝဲဂီၤခီနီၤ တဲဝဲဒၣ်မ့ၢ်နီၤ အဝဲ 6 နၣ်ရံၣ်တုၤဝဲဒၣ်လၢမုၢ်ထူၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲသ့တဂီၤကျၢၤန့ၣ်လီၤ. ဟီၣ်ကဝီၤတၢ်လီၢ်ဖဲဖလူသဝီကပၤ ဃိၣ်လၢအလီၤဂာ်ဒီး ဝ့ၢ်တကူၣ်အဃိၣ်န့ၣ်နီၤ သုးမီၤစိရိၤတကပၤခးဃီၤဝဲကျိဖးဒိၣ်လၢဂီၤဂီၤသီသီန့ၣ်လီၤ. KNLA KNDO PDF တကပၤ ခီဖျိလၢတၢ်ခးအဝဲသ့ၣ်အဃိဒီး အဝဲသ့ၣ်က့ၤခးဆၢကဒါအဃိ တၢ်ဒုးကဲထီၣ်ဝဲဒၣ်ဝဲလၢခံကီၢ်ခံကပၤ ဒိၣ်ဒိၣ်မုၢ်မုၢ်န့ၣ်လီၤ. လၢဂီၤဂီၤသီသီန့ၣ် သုးမီၤစိရိၤအံၤ ခးဃီၤဝဲဒၣ်ကျိဖးဒိၣ် စတဲးန့ၣ် ဃုဖျၢၣ် ဝံၤနီၤ ကျိဖိကလုာ်သ့ၣ်တဖၣ်သီၣ်ထီၣ်ဝဲဝးဝးန့ၣ်လီၤ. သုးမီၤစိရိၤတဖၣ်အိၣ်ဝဲဒၣ်ဖဲမ့လၢပၠၤ ကၠၢဖၠးဟီၣ်ကဝီၤတၢ်လီၢ်တဘူးတယံၤဖဲန့ၣ်ဒီး ဂုာ်ကျဲးစၢးဟဲထီၣ်ဝဲဒ်သိးကဟဲထီၣ်ဟံးန့ၢ်က့ၤဝဲဒၣ်မ့လၢပၠၤ ကၠၢဖၠးတၢ်မၤလီၢ်အံၤန့ၣ် ဂုာ်ဝဲဒၣ်တၢ်ဆၢကတီၢ်ထီၣ်ဘးဝဲဒၣ်တလါဘျဲၣ်လံ တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. တဲဝဲဒၣ် တကပၤတခီတၢ်ဒုးကဲထီၣ်အဃိ ကညီကမျၢၢ်လၢကလဲၤနံၣ်ထီၣ်သီ လၢတၢ်လီၢ်အဂၤ လဲၤဘၣ်က့ၤဘၣ်ဟီၣ်ကဝီၤတၢ်လီၢ်ဖဲတၢ်ပၢၢ်ဆၢဖဲန့ၣ်န့ၣ် ဘၣ်ဃ့ၢ်ဝဲဒၣ်လၢတၢ်ဒုး ဘၣ်ဃ့ၢ်ဝဲဒၣ်လၢတၢ်ဒုးကဲထီၣ်အဃိဒီး ဘၣ်ဃ့ၢ်အိၣ်ကဒုအသး တၢ်လဲၤတၢ်က့ၤဟးဂီၤအိၣ်ဝဲဒၣ်န့ၣ်လီၤ. သုးမီၤစိရိၤအံၤ စးထီၣ်ဖဲလါဒံၣ်စဲဘၢၣ် 15 သီ 2025 အနံၤန့ၣ် ပျၢ်ထီၣ်ဝဲဒၣ် မူကပိာ်လိာ် အဝဲဒၣ် ဘီလိမ့ၢ်နီၤ ခီပညီဘလူ လၢအအိၣ်ဒီး camera လၢဟးကွၢ်ဃုာ်တၢ်သ့ၣ်တဖၣ် ဖဲနီၤ အဝဲဒၣ်သုးက့ဃုဟီၣ်ကဝီၤပူၤတၢ်လီၢ်ဒ်အမ့ၢ် ဖလူဖးဒိၣ် ဖလူဖိဒီးမ့လၢပၠၤန့ၣ်လီၤ. ဟးကွၢ်ဃုာ်ဒၣ်ဝဲဖဲန့ၣ်ဝံၤတလီၢ်ခံန့ၣ် သုးမီၤစိရိၤအံၤ ပျၢ်ထီၣ်ဝဲဒၣ် kamikaze drone သ့ၣ်တဖၣ်ဒီး ပျၢ်လီၤတဲာ်ဝဲအဃိနီၤ စးထီၣ်ဖဲလါဒံၣ်စဲဘၢၣ် 18 သီ 2025 အနံၤန့ၣ် သ့ၣ်ညါဘၣ်လၢကမျၢၢ်ဘၣ်ဒိဒီး ကမျၢၢ်သံအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးဖဲတနံၤလါဒံၣ်စဲဘၢၣ် 19 သီ 2025 အနံၤန့ၣ် သုးမီၤစိရိၤ တၢ်ပျၢ်ထီၣ်ပျၢ်လီၤဝဲဒၣ် kamikaze drone ခီပညီ drone တူၢ်သံသ့ၣ်တဖၣ်မ့ၢ်နီၤ အဃိသတးဒီး ဘၣ်သံဝဲဒၣ်မ့လၢပၠၤသဝီဖိတဂၤကဒီးဒီး ဖဲအပူၤကွံာ် 18 သီတနံၤန့ၣ်စ့ၢ်ကီး တၢ်ပျၢ်လီၤဝဲ kamikaze drone အံၤအဖီခိၣ် ဘၣ်သံဝဲဒၣ် KNLA ဒီး PDF သုးပာ်ဖှိၣ်တကပၤအိၣ်ဝဲစ့ၢ်ကီးန့ၣ်လီၤ. မ့မ့ၢ် 19 သီအနံၤဒုး သုးမီၤစိရိၤပျၢ်ထီၣ်ကဒါဝဲလၢ drone ဒီးဟးတၢၤလီၤမ့ၣ်ပိၢ်ဒ်န့ၣ်လီၤ. ဒီးဝံၤလီၤဒုးန့ၣ် အဝဲခးဃီၤဝဲကျိဖးဒိၣ်ဒီးတၢ်ဒုးကဲထီၣ်ဝဲလၢခံခီခံကပၤလၢ ဒိၣ်ဒိၣ်မုၢ်မုၢ် ဒီးစးထီၣ်ဝဲဒၣ်လၢတၢ်ဒုးကဲထီၣ်ကဒါက့ၤဒိၣ်ဒိၣ်မုၢ်မုၢ်အဃိ စးထီၣ်ဖဲလါဒံၣ်စဲဘၢၣ် 18 သီ ဒီး 19 သီအနံၤန့ၣ် ဟီၣ်ကဝီၤတၢ်လီၢ်ဖဲကီၢ်ဆၢတကပၤလၢယိၤကီၢ်တကပၤန့ၣ် ယိၤတကပၤစ့ၢ်ကီးဟးဆှၣ်ကွၢ်တၢ်ဒီး helicopter ကဘီယူၤန့ၣ်လီၤ. တနံၤအံၤ ကညီနံၣ်ထီၣ်သီအဆၢကတီၢ်ဘၣ်ဃးဝဲဒၣ်ဒီး KNU ဒူပျၤယၤကီၢ်ရ့ၣ်ကီးတရံးကီၢ်ဆၣ် ကီၢ်ဆၢဟီၣ်ကဝီၤလၢအမ့ၢ်ဝဲ ရၤမတံဝ့ၢ် ကလံၤထံးတကပၤ ဖလူဟီၣ်ကဝီၤတၢ်မၤဝဲကညီနံၣ်ထီၣ်သီ တၢ်ရဲၣ်တၢ်ကျဲၤတကဲထီၣ်လၢၤဘၣ်ဒီး ဘၣ်ဆၣ်မ့မ့ၢ်လၢ DKBA တၢ်လီၢ်လၢစိၤစံမံယၤ ဒီးမၠၣ်ဝတံၤ ရၤမတံဝ့ၢ်ကလံၤစိးတကပၤဟီဒုန့ၣ် တၢ်မၤဝဲ နံၣ်ထီၣ်သီကဲထီၣ်ဝဲဂ့ၤဂ့ၤဘၣ်ဘၣ်ဒ်သိး BGF တၢ်ပၢရွှ့ၣ်ကိၣ်ကိၤမ့ၢ်ဂ့ၤ တၢ်လီၢ်သ့ၣ်တဖၣ်ဒီးဟီၣ်ကဝီၤတၢ်လီၢ်လၢ KNU ကီၢ်ရ့ၣ်ကီၢ်ဆၣ်အဂၤဒီးတၢ်လီၢ်လၢကီၢ်ဆၢဘၣ်ကီဘၣ်ခဲဒဲကဝီၤပူၤသ့ၣ်တဖၣ်စ့ၢ်ကီးန့ၣ် ကညီနံၣ်ထီၣ်သီအနံၤ ဘၣ်တၢ်မၤလၤကပီၤဝဲကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်အီၤဒုဒီးမ့ၢ်ဝဲဒၣ် တၢ်ကစီၣ်တၢတပတီၢ်, ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ဃးဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ကရၢခိၣ်ပဒိၣ်စီၤကွဲးထူဝ့ အလံာ်ဟ့ၣ်ယုၢ်ဆူတၢ်မၤလၤကပီၤ 2765 နံၣ် ကညီနံၣ်ထီၣ်သီအမုၢ်နံၤလၢ KNU လီၢ်ခၢၣ်သးဘိးဘၣ်ရၤလီၤဝဲဒၣ်န့ၣ်လီၤ. 2765 နံၣ် သလ့ၤလါထီၣ် 1 သီ လၢခရံာ်နံၣ်ဟီၣ်ခိၣ်ဒီဖျၢၣ်န့ၣ် 2025 နံၣ် လါဒံၣ်စဲဘၢၣ် 19 သီအနံၤမ့ၢ်နီၤ, ပပှၤကလုာ်ကညီဖိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပှၤအဲၣ်ကလုာ်ပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, တနံၤအံၤ ပလဲၤခီဖျိဝဲဒၣ် 2764 နံၣ်ကညီနံၣ်ဒီး နုာ်လီၤဘၣ်ပဝဲဒၣ်ဆူကညီ 2765 နံၣ်နံၣ်သီအပူၤလံန့ၣ်, မ့ၢ်နီၤ ခီပညီပလဲၤခီဖျိပူၤဝဲဒၣ် 2764 နံၣ်အနံၣ်ဝံၤဒီး ခဲပနုာ်လီၤဘၣ်က့ၤလၢ ကညီနံၣ်အသီလၢ 2765 နံၣ်အသီအပူၤလံန့ၣ်န့ၣ်လီၤ. မ့ၢ်ကညီကလုာ်အတၢ်စံၣ်စိၤတဲစိၤ ပာ်ဖျါထီၣ်ဝဲဒၣ်လၢကညီကလုာ် ဟဲနုာ်လီၤ ဒီးအိၣ်ဆိးဝဲဒၣ်ဖဲကီၢ်အံၤအပူၤ နုာ်လီၤဝဲဒၣ်ဆူ 2765 နံၣ်နံၣ်န့ၣ်လံလီၤ. ခီပညီထီၣ်ဘးဝဲဒၣ်အနံၣ် 2000 ဘျဲၣ်လံမ့ၢ်နီၤ, 2000 ကတုၤလၢ 3000 လီၤဒ်န့ၣ် နံၣ်ထီၣ်သီအမုၢ်နံၤအံၤ ယဆၢဂ့ၤဆၢဝါဘၣ် ပပှၤကညီကလုာ်ဃုာ်ဒီးကီၢ်စၢဖှိၣ်ကလုာ်ဒူၣ်ထံဖိကီၢ်ဖိတဖၣ်ခဲလၢာ် လၢမ်ကညီနံၣ်ထီၣ်သီ ကဟဲစိာ်န့ၢ်ပှၤ တၢ်ဃူတၢ်ဖိး တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ တၢ်မုာ်တၢ်ပၢၤ ပူၤဖျဲးဒီးတၢ်တတၢၤတနါ မၤန့ၢ်အီၣ်ကဲ ကိးနီၢ်ဂၤဒဲးန့ၣ်တက့ၢ်. ပှၤကညီဒ်ပမ့ၢ်ပှၤတကလုာ်အသိး, ပအိၣ်ဒီးပပှၤကလုာ်အတၢ်စံၣ်စိၤတဲစိၤ, အထူသနူ, လုၢ်လၢ်, အကျိာ်အလံၤလဲၢ်, တၢ်ဆဲးတၢ်လၤ, အက့ၢ်အဂီၤပနီၣ်လီၤဆီတဖၣ် လၢပမၤညီနုၢ်အီၤတဖၣ် ပာ်ဖျါထီၣ်ဝဲဒၣ်လၢပမ့ၢ်ပှၤကလုာ်လီၤဆီတကလုာ်န့ၣ်လီၤ. ပ ပှၤကညီကလုာ်အနီၣ်ဂံၢ်အါကတၢၢ်အိၣ်ဆိးဝဲဒၣ်ဖဲကီၢ်ပယီၤစၢဖှိၣ်ဒီးကီၢ်ကၠီၣ်တဲၣ်အပူၤန့ၣ်လီၤ. ကတီၢ်အံၤ အိၣ်စ့ၢ်ကီးဝဲဒၣ်လၢဟီၣ်ခိၣ်ချၢ 10 ကီၢ်အါဘ့ၣ်အပူၤန့ၣ်လီၤ. သန့ၤထီၣ်အသး လၢပပှၤကလုာ်အတၢ်စံၣ်စိၤတဲစိၤ, တၢ်လုၢ်အီၣ်သးသမူဒီး သ့ၣ်ထံးဝၣ်ဘိ, သ့ၣ်ထံးဝၣ်ဘိ တၢ်ဘၣ်တ့တဖၣ်အဖီခိၣ် ပဂံၢ်ပနံၣ် ပယုၢ်န့ၢ်ပလါ ပမုၢ်နံၤတဖၣ်အမံၤန့ၣ်လီၤ. တၢ်ပာ်ပနီၣ်ဒီးမၤလၤကပီၤကညီနံၣ်ထီၣ်သီအမုၢ်နံၤအံၤ မ့ၢ်တၢ်သ့ၣ်နီၣ်မၤလၤကပီၤ ကညီဒီကလုာ်တၢ်စံၣ်စိၤတဲစိၤဒီး ပာ်ဖျါထီၣ်ကညီဒီကလုာ်အထူသနူ အလုၢ်အလၢ် မ့ၢ်တၢ်ပာ်ဖှိၣ်ထီၣ်သးအပနီၣ် မ့ၢ်တၢ်ဃူတၢ်ဖိးအမုၢ်နံၤန့ၣ်လီၤ. တကတီၢ်ဃီ ယစံးဘျုးဘၣ်စ့ၢ်ကီး ပပှၤကညီကလုာ်အတၢ်ကရၢကရိ ကိးကရၢဒဲး ဃုာ်ဒီးကညီကလုာ်ကိးနီၢ်ဂၤဒဲး လၢအပာ်ဒိၣ်ဟံးဃာ်ကတီၤဒီး မၤထီၣ်ထီဝဲဒၣ်ပပှၤကလုာ်အက့ၢ်အဂီၤအပနီၣ်တဖၣ် လၢအလီၢ်အကျဲ လၢအသနၢၣ်ဒၣ်ဝဲစုာ်စုာ်ဒီး စိာ်ခီဟ့ၣ်သါဃီၤဝဲဒၣ်ဆူကညီကလုာ် သူၣ်ဘီၣ်သးစၢ်တဖၣ်အအိၣ်လၢကျဲကလုာ်ကလုာ် လၢတၢ်ကစိာ်မူစိာ်ဂဲၤအီၤဆူညါ ဒ်သိးပပှၤကညီကလုာ် ကအိၣ်ဆံးအိၣ်ကျၢၤ ကမ့ၢ်ပှၤတကလုာ်လၢအမူဒီးလဲၤထီၣ်လဲၤထီဝဲဒ်ပှၤကလုာ်အဂၤတဖၣ်လၢဟီၣ်ခိၣ်အံၤအဂီၢ်န့ၣ်လီၤ. ပပှၤကလုာ်အတၢ်အိၣ်ဆံးအိၣ်ကျၢၤန့ၣ် တအိၣ်ဒိၣ်သန့ၤထီၣ်အသးထဲလၢပှၤတဖုတကရၢအဖီခိၣ်ဘၣ်. အိၣ်ဒိၣ်သန့ၤထီၣ်အသးလၢပှၤဒီတကလုာ် ပှၤကလုာ် တဂၤဘၣ်တဂၤ အတၢ်သ့ပာ်ဒိၣ်အဲၣ်ကတီၤစူၤကါ အပှၤကလုာ်အက့ၢ်အဂီၤတဖၣ် အတၢ်ပာ်ဖှိၣ်ထီၣ်အသးန့ၣ်လီၤ. အါန့ၢ်အန့ၣ် အိၣ်ဒီးသန့ၤထီၣ်စ့ၢ်ကီး, အိၣ်ဒိၣ်သန့ၤထီၣ်စ့ၢ်ကီးအသးလၢ ထံကီၢ်လၢအအိၣ်ဆိးဝဲတဘ့ၣ် ထံကီၢ်အတၢ်သူၣ်ထီၣ်သဲစးတၢ်ဘျၢခိၣ်သ့ၣ် အတၢ်ဒီသဒၢ တၢ်ဟ့ၣ်တၢ်ခွဲးတၢ်ယာ် အတၢ်ဆီၣ်ထွဲ အတၢ်အုၣ်ကီၤသး အတၢ်သိၣ်တၢ်သီ တၢ်ပာ်ပနီၣ်အပူၤစ့ၢ်ကီးန့ၣ်လီၤ. ကညီတၢ်စံၣ်စိၤတဲစိၤ ပာ်ဖျါထီၣ်ဝဲဒၣ် ပမ့ၢ်ပှၤတကလုာ်လၢ အဟဲနုာ်လီၤအိၣ်ဆိးဝဲဒၣ်အဆိကတၢၢ်ဖဲကီၢ်အံၤအပူၤန့ၣ်လီၤ. ကညီတၢ်စံၣ်စိၤတဲစိၤဒီးတကတီၢ် ဘၣ်ကွၢ်ဆၢၣ်မဲာ်ဒီးပှၤနီၣ်ဂံၢ်အါ ကလုာ်ဒိၣ်စိသနူဖိတဖၣ်အတၢ်ဆီၣ်တံၢ်မၤနၢၤ တၢ်ဂုာ်ကျဲးစၢးမၤလီၤမၢ်ကွံာ် ပပှၤကလုာ်အက့ၢ်အဂီၤတဖၣ်လၢကျဲအါဘိန့ၣ်လီၤ. ကညီကလုာ်တဖၣ် တုၤဆၢကတီၢ်အံၤ ဘၣ်ဂဲၤလိာ်ကၢၤဃာ်အပှၤကလုာ်အက့ၢ်အဂီၤတဖၣ်လၢတၢ်ကီတၢ်ခဲ လၢကျဲအါဘိအပူၤ လၢအတအိၣ်ဒီးသဲစးအတၢ်ဒီသဒၢ တၢ်ဟ့ၣ်ခွဲးဟ့ၣ်ယာ် အတၢ်ဆီၣ်ထွဲ တၢ်အုၣ်ကီၤသးဘၣ်န့ၣ်လီၤ. မ့ၢ်နာ်သက့ဒ်န့ၣ်ဘၣ်ဆၣ် ဒ်ပှၤတကလုာ်အသိး ကညီကလုာ်အိၣ်မူ အိၣ်ဆံးအိၣ်ကျၢၤန့ၢ်ဝဲ တုၤလၢဆၢကတီၢ်အံၤန့ၣ် မ့ၢ်လၢကညီကလုာ်အတၢ်ကရၢကရိတဖၣ် ကညီကလုာ်တဂၤဘၣ်တဂၤစုာ်စုာ်တဖၣ် အိၣ်ဒီးအတၢ်အဲၣ်တၢ်သ့ၣ်ညါ ဒီးပာ်ဒိၣ်ကတီၤအပှၤကလုာ် အက့ၢ်အဂီၤတဖၣ်လၢအသနၢၣ်ဒၣ်ဝဲ စုာ်စုာ်အဃိန့ၣ် ပသမၢအီၤတန့ၢ်ဘၣ် မ့ၢ်တၢ်ပာ်ကဖၢသးလၢ တၢ်ဂ့ၢ်တမံၤမံၤဒီး ပမ့ၢ်ပှၤတကလုာ်အံၤအဃိန့ၣ်လီၤ. ပှၢ်လံမဲာ်ဖျၢၣ်ဂၤပြံဒီးအိၣ်ဒီးဝဲ ကမၤဒိၣ်အစဲး ဖးမဲာ်ချံ ဖးဒံးမဲာ်ချံဆါညီဒီး အဝဲဒၣ် ဒီးစဲးကွဲးဒ်မ့ၢ်နီၤ ကညီကလုာ်ခိၣ်နၢ်လၢအအိၣ်ဒီးတၢ်ကူၣ်သ့ကူၣ်ဘၣ်တဖၣ် ထံၣ်သ့ၣ်ညါဝဲဒၣ်လၢ ပမ့ၢ်ပှၤတကလုာ်လၢ အမူဒီးပတၢ်အိၣ်မူ အတၢ်လဲၤထီၣ်လဲၤထီအဂီၢ် ပဘၣ်အိၣ်ဒီးပထံပကီၢ် ပဘၣ်အိၣ်ဒီးတၢ်သဘျ့ တၢ်ထဲသိးတုၤသိး တၢ်ထဲသိးတုၤသိးဒီးတၢ်စံၣ်ညီၣ်ပၢၤလိာ်သးခွဲးယာ်ဖဲကီၢ်အံၤအပူၤ ဒီးဂဲၤလိာ်ဝဲလၢကဒိးန့ၢ်ဘၣ်ဝဲန့ၣ်လီၤ. ကညီကလုာ်တၢ်ဂဲၤလိာ်အံၤ ခီဖျိပှၤပၢတၢ်တဖၣ်တသးအိၣ်ကျဲၤဘၣ်လိာ်ဝဲဒၣ် ဘၣ်ဘျိးဘၣ်ဒါဘၣ် အမဲာ်ညါ စူးကါဝဲတၢ်စုကဝဲၤဂံၢ်ဘါဒီး ကျဲးစၢးဆီၣ်လီၤပှီၢ်ကွံာ်ဝဲလၢ တၢ်စုဆူၣ်ခီၣ်တကးအကျဲအဃိ ကညီကလုာ်တၢ်ဂဲၤလိာ်အံၤ တုၤထီၣ်ဘးဝဲဆူစုကဝဲၤတၢ်ဒုးပၢၢ်ဆၢ တၢ်ဂဲၤလိာ်အပတီၢ် စးထီၣ်ဖဲ 1949 နံၣ် တုၤလၢဆၢကတီၢ်ခဲအံၤန့ၣ်လီၤ. တၢ်ဂဲၤလိာ်အကတီၢ် KNU ကညီဒီကလုာ်စၢဖှိၣ်ကရၢ ပာ်ဖှိၣ်မၤသကိးတၢ်ဒီး ကညီကလုာ်ထံဖိကီၢ်ဖိကမျၢၢ် ထံရူၢ်ကီၢ်သဲးပၣ်တံၣ်ဒီး ကလုာ်ဒူၣ်ပှၤပၢၢ်ဆၢတၢ်ကရၢတဖၣ်လီၤ. တၢ်ဂဲၤလိာ် ဒီး တၢ်ကတီၢ်နီၤ တၢ်ဂဲၤလိာ်ဒီတကတီၢ် KNU ကညီဒီကလုာ်စၢဖှိၣ်ကရၢ ဃုာ်ဒီးကလုာ်ဒူၣ်တၢ်ပၢၢ်ဆၢကရၢတဖၣ် ဃ့ထီၣ်ဝဲတပယူာ်ဃီလၢ တၢ်ကဆိကတီၢ်တၢ်ဒုးတၢ်ယၤဒီးတၢ်ထံၣ်လိာ်စံးကတိၤ ကျဲဘၣ်လိာ်အီၤလၢထံရူၢ်ကီၢ်သဲးအကျဲန့ၣ်လီၤ. ဘၣ်ဆၣ်ပှၤပၢတၢ်ကလုာ်ဒူၣ်စိသနူ မီၤစိရိၤတဖၣ် တအိၣ်ဒီးထံရူၢ်ကီၢ်သဲးအတၢ်သးအိၣ်လၢ တၢ်ကကျဲၤဘၣ်လိာ် ထံရူၢ်ကီၢ်သဲးတၢ်ဂ့ၢ်ကီတဖၣ်အံၤဒီး ကျဲၤဘၣ်လိာ်ကညီကလုာ်ဒီးကလုာ်ဒူၣ်ထံဖိကီၢ်ဖိတဖၣ်အတၢ်မိၣ်န့ၢ်သးလီလၢထံရူၢ်ကီၢ်သဲးအကျဲဘၣ်. ပပှၤကလုာ်ကညီဖိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပှၤအဲၣ်ကလုာ်ပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, ကီၢ်ပယီၤစၢဖှိၣ်ဒိးန့ၢ်က့ၤတၢ်သဘျ့လၢ ပှၤအဲကလံးဖိတဖၣ်အအိၣ်ဖဲ 1948 နံၣ်ဝံၤအလီၢ်ခံ, စးထီၣ်ဖဲ 1962 နံၣ် ပယီၤသုးတဖၣ်ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဒီး ပၢထံအီၣ်ကီၢ်အံၤလၢသုးတၢ်ပၢတၢ်ပြးအကျဲ သနူလၢအက့ၢ်အဂီၤအကလုာ်ကလုာ်န့ၣ်လီၤ. တၢ်ထီဒါသုးတၢ်ပၢတၢ်ပြးအံၤ လၢကျဲအက့ၢ်အဂီၤအကလုာ်ကလုာ်အဃိ ဆီတလဲဝဲဒၣ်တၢ်ပၢတၢ်ပြးအက့ၢ်အဂီၤအကလုာ်ကလုာ်ဘၣ်ဆၣ် တညိကွံာ်ဝဲဒၣ် ကလုာ်ဒူၣ်စိသနူသုးတၢ်ပၢတၢ်ပြးအစိကမီၤဘၣ်န့ၣ်လီၤ. ကတီၢ်အံၤ ခီဖျိပယီၤသုးတၢ်ဟံးန့ၢ်ဆူၣ်ကဒီးထံကီၢ်တၢ်စိတၢ်ကမီၤအသီတဘျီဖဲ 2021 လါ February 1 သီအနံၤအဃိ, တၢ်ဂဲၤလိာ်ကျဲဘၣ်လိာ်အီၤလၢထံရူၢ်ကီၢ်သဲးအကျဲတဖၣ် ပတုာ်ကွံာ်အသးခဲလၢာ်န့ၣ်လီၤ. ပယီၤသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအံၤ ပာ်ဖျါထီၣ်ဝဲဒၣ်ဖျိဖျိဖျါဖျါလၢကီၢ်အံၤ တၢ်ကသူၣ်ထီၣ်အီၤဆူ Federal Democracy ကီၢ်စၢဖှိၣ်ထံကီၢ်ဒ်ကလုာ်ဒူၣ် ဒီးထံဖိကီၢ်ဖိတဖၣ်အတၢ်မိၣ်န့ၢ်သးလီအဂီၢ် ပယီၤသုးတတူၢ်လိာ်ဝဲဘၣ် လ့တက့ၤဘၣ်. ပယီၤသုးအတၢ်ပာ်သးအိၣ်ဒၣ်လၢ ကဘၣ်ဒိၣ်စိန့ၢ်စိန့ၢ်ကမီၤဒ် 2008 တၢ်သူၣ်ထီၣ်ထံကီၢ်တၢ်ဘျၢသဲစးခိၣ်သ့ၣ် ဟ့ၣ်စိဟ့ၣ်ကမီၤကွဲးပာ်လီၤအီၤအသိးန့ၣ်လီၤ. ကတီၢ်အံၤ ပယီၤသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤကပှဲၤထီၣ်ဝဲဒၣ် 5 နံၣ်န့ၣ်လီၤ. တၢ်ဒုးထီဒါအီၤလၢ မီၢ်သီမီၢ်လါဂ့ၢ်ဝီနီၤ, မီၢ်သီမီၢ်လါဂ့ၢ်ဝီ, သုးဂ့ၢ်ဝီ, ထံရူၢ်ကီၢ်သဲးဂ့ၢ်ဝီ, ပှၤဂ့ၢ်ဝီအကျဲတဖၣ်အါထီၣ်ဆူၣ်ထီၣ်ကွ့ၢ်ကွ့ၢ်န့ၣ်လီၤ. ပူၤကွံာ်ထံကီၢ်စးဘ့ၣ် ဟီၣ်ခိၣ်ဒီ ဟီၣ်ခိၣ်ဘီမုၢ်ထံကီၢ်လၢအအါ တသ့ၣ်ပာ်ပနီၣ်သုးကရူၢ်လၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအံၤဘၣ်. စိကတီၢ်တၢ်မၤသကိး လၢထံရူၢ်ကီၢ်သဲးမုၢ်ကျိၤဝဲၤကွာ်ဒီးတၢ်ဆီၣ်ထွဲမၤစၢၤတဖၣ်န့ၣ်လီၤ. ကီၢ်ပယီၤသုးဘၣ်ကွၢ်ဆၢၣ်မဲာ်ဒီးတၢ်ဃံးတၢ်စ့ၤ တၢ်ကီတၢ်ခဲလၢသုးဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီ မုၢ်ကျိၤဝဲၤကွာ်ဂ့ၢ်ဝီ အကပၤကပၤန့ၣ်လီၤ. တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢကီၢ်ဒီတဘ့ၣ်တၢ်လီၢ်အါတီၤန့ၣ်လီၤ. ပယီၤသုးတဖၣ် တၢ်ဆီၣ်လီၤပီၢ်ကွံာ် သုးဂ့ၢ်ဝီအတၢ်ထီဒါတဖၣ်ကန့ၢ်အဂီၢ် စူးကါဝဲသုးဂ့ၢ်ဝီတၢ်ဒုးတၢ်ယၤအကျဲတဖၣ် လၢတလီၤပှၤကူပှၤကညီ ထီဒါဝဲတၢ်ဒုးသုး ထီဒါဝဲတၢ်ဒုးသုး တၢ်သိၣ်တၢ်သီတဖၣ်န့ၣ်လီၤ. စူးကါဝဲကျိဒိၣ်ကျိထီ ကဘီယူၤဒုးသုးတဖၣ်ဒီး ခးလီၤဝဲတ့ၢ်လီၤမ့ၣ်ပိၢ်တဖၣ်ဆူဒူသဝီ ခူဝ့ၢ်ကမျၢၢ်အိၣ်ဆိးလီၢ်ကျဲ ကမျၢၢ်တၢ်သူၣ်ထီၣ်တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် လၢတအိၣ်ဒီးတၢ်နီၤဖးသုးဂ့ၢ်ဝီအတၢ်ခးပနီၣ်အဆၢတဖၣ်ဘၣ်န့ၣ်လီၤ. ကတီၢ်အံၤ ခီဖျိပယီၤသုးအတၢ်မၤကအုတပီၢ်တၢ်အဃိ တအုတပီၢ်တၢ်အဃိ ထံဖိကီၢ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဃံးတၢ်စ့ၤ တၢ်လီၤမုၢ်လီၤမၢ် တၢ်သံတၢ်ပှၢ်ဒီးတၢ်ကိၢ်တၢ်ဂီၤ ဘၣ်ကဲထီၣ်ပှၤလီၢ်အိၣ်ကမှံလၢကီၢ်ပူၤအနီၣ်ဂံၢ်အိၣ်အါထီၣ်ဝဲကွ့ၢ်ကွ့ၢ်စ့ၢ်ကီးန့ၣ်လီၤ. ပပှၤကလုာ်ကညီဖိလၢ ပပှၤကလုာ်ကညီဖိလၢအအဲၣ် ပပှၤကလုာ်ကညီဖိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပှၤအဲၣ်ကလုာ်ပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, ကညီကလုာ်တၢ်ပၢၢ်ဆၢတၢ်ဂဲၤလိာ်အတၢ်ပညိၣ်ကွၢ်စိ မ့ၢ်တၢ်ထီဒါမၤလီၤပှီၢ် မၤကတၢၢ်ကွံာ်မီၤစိရိၤသနူ အက့ၢ်အဂီၤတဖၣ်ခဲလၢာ်ဒီး ကလုာ်ဒူၣ်စိသနူလၢကီၢ်တဘ့ၣ်အံၤအပူၤဒီး သူၣ်ထီၣ်ထံကီၢ်အံၤဆူ Federal Democracy ကီၢ်စၢဖှိၣ်ကန့ၣ်လီၤ. မ့ၢ်တၢ်မၤလၢပှဲၤကညီကလုာ်ဃုာ်ဒီးကလုာ်ဒူၣ်ထံဖိကီၢ်ဖိ အိၣ်ကီၢ်စၢဖှိၣ်အံၤ အတၢ်မိၣ်န့ၢ်သးလီအဂီၢ်န့ၣ်လီၤ. တၢ်မၤလၢပှဲၤတၢ်မုၢ်လၢ်ကွၢ်စိအံၤအဂီၢ် ထဲဒၣ်တၢ်ဒုးထီဒါအီၤလၢထံရူၢ်ကီၢ်သဲးတၢ်မၤကျဲ တမံၤဧိၤတလၢပှဲၤဘၣ်. တၢ်ဘၣ်မၤစ့ၢ်ကီးလၢသုးဂ့ၢ်ဝီ တၢ်မၤအကျဲန့ၣ်လီၤ. ပပှၤကလုာ်ဃုာ်ဒီးကလုာ်ဒူၣ်ထံဖိကီၢ်ဖိတဖၣ် ကနၢ်ပၢၢ်အၢၣ်လီၤတူၢ်လိာ်သကိးအီၤဒီး ကကွၢ်ဆၢၣ်မဲာ်သကိး တၢ်အိၣ်သးတဖၣ်အံၤဆူညါဒီး ဆၢထၢၣ်ဃုာ်ဒီးပှၤလၢတၢ်ဒုးပၢၢ်ဆၢ ဆီတလဲဘှီဘၣ်က့ၤ တၢ်ပၢၢ်ဆၢထံကီၢ်အံၤအကျဲသနူ တၢ်ဂဲၤလိာ်တၢ်မၤအံၤအပူၤ ဒီးဟံးန့ၢ်သကိးတၢ်မၤနၢၤအဂီၢ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး တၢ်ကွဲမုာ်စ့ၢ်ကီးန့ၣ်လီၤ. ထံလီၢ်ကီၢ်ပူၤ တၢ်မုာ်တၢ်ခုၣ်နီၢ်နီၢ် ကအိၣ်ထီၣ်က့ၤဝဲဒၣ်ဖဲသုးမီၤစိရိၤတၢ်ပၢတၢ်ပြးအဆိကတၢၢ်ဒီး တၢ်သူၣ်ထီၣ်က့ၤထံကီၢ်အံၤဆူ Federal Democracy ကီၢ်စၢဖှိၣ်ကတီၢ်န့ၣ်လီၤ. ကွဲးဝဲဒ်န့ၣ် ကွဲးဒၣ်တုၤဖဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် ပကကွၢ်ကဒါအဝဲမ့ၢ် တၢ်ဂ့ၢ်တၢ်ကျိၤအီၤဒ်န့ၣ် လၢကညီနံၣ်ထီၣ်သီတပၤဒီး အတပၣ်အါဘၣ်. သနာ်က့ဒီး ပမ့ၢ်ကွၢ်လၢ KYO နီၤ လၢကညီသးစၢ်ကရၢတၢ်ကွဲးဒီး ပၣ်ဃုာ်ဝဲဒၣ်အိၣ်စ့ၢ်ကီး ဒီးအဝဲဒၣ်ကညီနံၣ်လါသ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ အိၣ်ဝဲဒၣ်ဖဲဒီဒီထၢစ့ၢ်ကီးလီၤ. သနာ်က့တၢ်တပၣ်အီၤဒီး ဒီပုၢ်ဒီဝဲၢ် အဝဲ မ့ၢ်စ့ၢ်ကီးအဝဲပကတဲယၤလဲၣ် အဝဲနံၤဒိၣ်နံၤထီစ့ၢ်ကီး ဒီပုၢ်ဒီဝဲၢ်မ့ၢ်နီၤ မ့ၢ်ဝဲဒၣ်အဝဲတၢ်ပာ်လၤကပီၤလၢအဂ့ၤစ့ၢ်ကီးလီၤ. အဃိသတးဒီး ဒ်လဲၣ်ဒ်လဲၣ်န့ၣ် ဒီပုၢ်ဒီဝဲၢ်န့ၣ် ဃ့ကညး လၢကညီသးစၢ်ကရၢအတၢ်ကွဲးတဘ့ၣ်အီၤဒ်န့ၣ် ယအဲၣ်ဒိးဖးဖျါဂုာ်ကညီဖိတစဲးမ့ၢ်နီၤ. ဒီးမုၢ်ကီးပမ့ၢ်ကွၢ်ဒၣ်လၢ KNU ကရၢခိၣ်အတၢ်ကွဲးအီၤဒ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်ပၢၢ်ဆၢ ဒီးတၢ်မၤသကိးတၢ် ဒီးတၢ်ပာ်လုၢ်ပာ်ပှ့ၤကညီနံၣ်ထီၣ်သီတမ့ၢ်မ့ၢ်နီၤ. လၢကညီနံၣ်ထီၣ်သီအတၢ်ဘၣ်ကဲထီၣ်အဂ့ၢ်မ့ၢ်တၢ်အိၣ်သးအဖီခိၣ်အီၤဒ်န့ၣ် လၢ KYO တပၤတၢ်ကွဲးအီၤဒ်န့ၣ် ကတဲပၠးဒီပုၢ်ဒီဝဲၢ်တစဲးဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ် ကညီသးစၢ်ကရၢလံာ်ဟ့ၣ်ယုၢ်ဆူ တၢ်မၤလၤကပီၤကညီနံၣ်ထီၣ်သီပှဲၤထီၣ်ဆၢက့ၤ 2765 နံၣ်လၢအမ့ၢ်ဝဲဒၣ် ကညီသးစၢ်ကရၢလီၢ်ခၢၣ်သး Karen Youth Organization နီၤ Inter မ့ၢ်နီၤ sorry, Inter ဝဲလၢ Center ကွၢ်လီၤလံာ်ထံထံဒီးနီၤ Center ကွၢ်လၢ Inter ဘၣ်ဝဲလဲၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကွဲးဒ် ကညီဒီကလုာ်ထံဖိကီၢ်ဖိကမျၢၢ် ဒီးသူၣ်စၢ်သးဘီၣ်ခဲလၢာ်သုသုဧၢ, လၢ KYO တၢ်ကွဲးနီၤ တနံၤအံၤမ့ၢ်ဝဲဒၣ်ကညီနံၣ် 2765 နံၣ် သလ့ၤလါထီၣ်တသီ လၢခရံာ်နံၣ်တခီန့ၣ်မ့ၢ်ဝဲဒၣ် 2025 နံၣ် လါဒံၣ်စဲဘၢၣ် 30 လါဒံၣ်စဲဘၢၣ် လါဒံၣ်စဲဘၢၣ် 30 သီမုၢ်နံၤန့ၣ် မ့ၢ်ဝဲဒၣ်ကညီနံၣ်ထီၣ်သီဒီး မ့ၢ်ဝဲလဲၣ် အတၢ်ဒုးကမၣ်တကဲးနီၤ လါဒံၣ်စဲဘၢၣ် 19 သီအနံၤမ့ၢ်နီၤ လၢန့ၣ်မ့ၢ်ဝဲဒၣ်ကညီနံၣ်ထီၣ်သီအနံၤဒီး ကွဲးလံာ်တၢ်ကမၣ်တကဲးနီၤ ဒီးလါဒံၣ်စဲဘၢၣ်သီ 30 ဒီး အဝဲထလၢသးဖးယံာ်လံမ့ၢ်နီၤ အဝဲသလ့ၤလါထီၣ်တသီ လၢကညီနံၣ် 2765 နံၣ်န့ၣ် ဘၣ်သဂၢၢ်လိာ်သးဒီးခရံာ်နံၣ်အီၤဒ်န့ၣ် 2025 နံၣ် လါဒံၣ်စဲဘၢၣ် 19 သီဒ်န့ၣ်မ့ၢ်နီၤ ဒ်န့ၣ်မ့ၢ်နီၤ ကညီဖိခဲလၢာ်လၢ ကဘၣ်ပာ်ကဲအီၤန့ၣ်လီၤ တဲဝဲဒၣ် မုၢ်နံၤမုၢ်သီလၢနံၣ်ထီၣ်သီအံၤမ့ၢ်နီၤ တနံၤအံၤ ပဆၢဂ့ၤဆၢဝါပပှၤကလုာ်ကညီသးစၢ်မုၣ်ခွါခဲလၢာ် ဃုာ်ဒီးထံဖိကီၢ်ဖိကမျၢၢ်ခဲလၢာ် မ်ကညီနံၣ်ထီၣ်သီ ကဟဲစိာ်န့ၢ်သုလၢတၢ်မုာ်တၢ်ခုၣ် တၢ်အီၣ်ကုးအီပှဲၤ တၢ်ဃူတၢ်ဖိး တၢ်သူၣ်ဖှံသးညီ တၢ်ဆိၣ်ဂ့ၤဆိၣ်ဝါပှဲၤဒီး အသူၣ်အသ့ၣ်အလၤကပီၤတဖၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါ မုၢ်နံၤဒိၣ်မုၢ်နံၤထီတနံၤအံၤန့ၣ်လီၤ. အဝဲန့ၣ်မ့ၢ်ဝဲကညီသးစၢ်ကရၢ ဒ်ပသ့ၣ်ညါတ့ၢ်လံအသိး ထံကီၢ်တဘ့ၣ်လၢပအိၣ်ခဲအံၤ ပှၤလၢအဟဲနုာ်လီၤအဆိကတၢၢ်ဒီး ပာ်လီၤတၢ်အိၣ်တၢ်ဆိး တၢ်ဖံးအီၣ်မၤအီၣ်န့ၣ် မ့ၢ်ဒၣ်ပဝဲကညီကလုာ်ဒီး ကညီကလုာ်ခံကတၢၢ်တဖု ကညီကလုာ်ခံကတၢၢ်တဖု ခံဖုတဖု လၢအဟဲ sorry ကညီကလုာ်ခံဖုတဖုမ့ၢ်နီၤ ခံဖုတဖုလၢအဟဲနုာ်လီၤဆူထံကီၢ်န့ၣ် မ့ၢ်ဝဲဖဲ တချုးလၢခရံာ်နံၣ် တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်လံ ကညီဖိဟဲနုာ်လီၤမ့ၢ်နီၤ တချုးဟဲနုာ်လီၤခရံာ်နံၣ် အနံၣ် 739 နံၣ် ခီပညီန့ၣ် BC 739 နံၣ်န့ၣ်လီၤ. ကညီန့ၣ်ဟဲအိၣ်ပာ်လၢန့ၣ်လံ ဒီပုၢ်ဒီဝဲၢ် ယွၤတ့လီၤပာ်ဝဲဒၣ်လၢတချုးလၢအဝဲခရံာ်ကၠိလံဘၣ်လံမ့ၢ်နီၤ ကညီန့ၣ် လၢ Godmother ခရံာ်သဲးန့ၣ် ဟဲပၢၢ်လၢလီၢ်ခံလီၤ. ကညီကလုာ်န့ၣ်အိၣ်ပာ်လၢန့ၣ်လံ. ကညီနံၣ်ထီၣ်သီအံၤ မုၢ်နံၤတနံၤလၢ အဖိးသဲစးခီဖျိ ပခိၣ်ပနၢ်တဖၣ်အတၢ်ဂုာ်ကျဲးစၢးဂဲၤလိာ် စံးကတိၤသကိးဝဲဒီး ဃ့ထီၣ်ဆူ ထံကီၢ်ဘျီၣ်ဒိၣ် ဃုာ်ဒီးကညီဒီကလုာ်တၢ်သးဝံၣ် ကညီဒီကလုာ်အနီတယၢ်ဖဲ 1937 နံၣ်န့ၣ်လီၤ. ဘၣ်ဆၣ်ဘျီၣ်ဒိၣ်ဆၢတဲာ်န့ၢ် ပှၤကညီနံၣ်ထီၣ်သီအံၤ ဒ်ထံကီၢ် ဒ်ထံကီၢ်အနံၣ်သဘျ့ဖဲ 1935 နံၣ်ခီၣ်ထံးအဃိ ပမၤလၤကပီၤဘၣ်ကညီနံၣ်ထီၣ်သီအဆိကတၢၢ်ဖဲ 1938 နံၣ် လါ December 21 သီ ပမ့ၢ်တဲလၢခရံာ်နံၣ်မ့ၢ်နီၤ လၢကညီနံၣ်န့ၣ်မ့ၢ်ဝဲဒၣ် 2678 နံၣ် သလ့ၤလါထီၣ် 1 သီန့ၣ်လီၤ. ဖဲန့ၣ် ကညီနံၣ်ထီၣ်သီန့ၣ် စးထီၣ်ဝဲဒၣ်ဖဲန့ၣ် ခီပညီန့ၣ် ပှၤကညီဖိဟဲနုာ်လီၤအိၣ်ဝဲဒၣ်လၢ အဝဲကီၢ်လါပူၤန့ၣ် ထီၣ်ဘးဝဲဒၣ်အနံၣ် 2678 နံၣ် ဖဲလါသလ့ၤထီၣ် 1 သီန့ၣ်မးန့ၣ် တၢ်ပာ်တၢ်စးထီၣ်ပာ်ဂၢၢ်ပာ်ကျၢၤန့ၣ် ဝဲပကညီနံၣ်ထီၣ်သီအနံၣ် အနံၤန့ၣ်ဖဲန့ၣ်မ့ၢ်နီၤ ဖဲန့ၣ်မ့ၢ်နီၤ ခီပညီန့ၣ် ဟဲအိၣ်ဖးယံာ်ညါနီၤ ဟဲလၢအဝဲ BC အဝဲ ပကတဲလဲၣ် တချုးဒံးလၢခရံာ်နံၣ်ဟဲဒံးဘၣ်န့ၣ်မ့ၢ်နီၤ ဟီၣ်ခိၣ်ဒီဖျၢၣ်နံၣ်ထီၣ်သီဒံးဘၣ်န့ၣ် 2739 နံၣ်လၢလံမ့ၢ်နီၤ န့ၣ်လီၤ. ပခိၣ်ပနၢ် သူၣ်က့သးပှၢ်တဖၣ် ထံၣ်စိဝဲဒၣ်လၢပဝဲကညီဖိတဖၣ် ဖဲလဲၤတပူၤလၢ်လၢ် ကသ့ၣ်နီၣ်ထီၣ်က့ၤအမုၢ်နံၤလၢအမ့ၢ်သလ့ၤလါထီၣ် 1 သီအံၤ မ့ၢ်ကညီနံၣ်ထီၣ်သီဒီး ကထိၣ်ဃူထိၣ်ဖိးအသးဒီးမၤလၤကပီၤသကိးလၢကညီနံၣ်ထီၣ်သီအံၤအဂီၢ်န့ၣ်လီၤ. ဒ်န့ၣ်အသိးလၢမုၢ်နံၤဒိၣ်မုၢ်နံၤထီတနံၤအံၤ ပဝဲကညီဖိကိးဂၤ ပဟဲဒီးရ့လိာ်မုာ်လိာ်ပသး ဟဲပာ်ဖျါထီၣ်သကိး ကညီတဂၤစုာ်စုာ် အတၢ်ကဃုကညီၢ် အသူအသ့ၣ်အလၤကပီၤဒ် ပမ့ၢ်ကညီကလုာ်လၢဟီၣ်ခိၣ်ဒီဘ့ၣ်ကလုာ်အါဒူၣ်အကျါန့ၣ်လီၤ. ပကညီဖိအတၢ်ဃူတၢ်ဖိးမ့ၢ်တၢ်ကါဒိၣ်ကတၢၢ်စ့ၢ်ကီးလၢ မုၢ်မဆါတနံၤအံၤ ပကဂဲၤလိာ်သကိးလၢပှၤကလုာ်အတၢ်ထူၣ်ဖျဲးအဂီၢ်န့ၣ်လီၤ. ဒ်သိးကညီဖိအတၢ်အိၣ်မူကလဲၤထီၣ်လဲၤထီဒီးထူၣ်ဖျဲးထီၣ်ကွံာ်လၢတၢ်ဆီၣ်တံၢ်မၤနၢၤအဂီၢ်န့ၣ် ကညီဖိကိးဂၤဒဲးအမူဒါအိၣ်ဝဲဒီး လိၣ်ဘၣ်ဝဲသပှၢ်ကတၢၢ်လၢတၢ်ပာ်ဖှိၣ်မၤသကိးတၢ်အဂီၢ်န့ၣ်လီၤ. ဒ်ပသ့ၣ်ညါတ့ၢ်လံအသိး ထံကီၢ်လၢပအိၣ်ခဲအံၤ ဘၣ်လဲၤခီဖျိတ့ၢ်ထံကီၢ်ပူၤတၢ်ဒုးတၢ်ယၤဒီး တၢ်သဘံၣ်သဘုၣ်တဖၣ်စးထီၣ်လၢတၢ်သဘျ့ န့ၢ်ဝံၤအလီၢ်ခံ တုၤလၢဆၢကတီၢ်ခဲအံၤ အိၣ်တ့ၢ်မးလံအနံၣ် 70 ဘျဲၣ်လံန့ၣ်လီၤ. ခီပညီန့ၣ် တၢ်သဘျ့န့ၢ်ဂ့ၤန့ၣ် လၢ ပှၤအဲကလံးမ့ၢ်နီၤ ပှၤအဲကလံးဟ့ၣ်လီၤက့ၤဝဲကီၢ်ပယီၤတၢ်သဘျ့ဆၢကတီၢ်ဖဲန့ၣ်အခါန့ၣ် အဝဲဖဲန့ၣ်ဒီး ပကတဲလၢ အောင်ဆန်း ဒီး အောင်ဆန်း လီၤမ့ၢ် စးထီၣ်ဆၢကတီၢ်န့ၣ် အောင်ဆန်း လီၤ အဝဲ 2008 အခြေခံဥပဒေ န့ၣ် မါဆူၣ်ကၠံအဖေ အောင်ဆန်း လီၤ စးထီၣ်တၢ်ဆၢကတီၢ်န့ၣ်မ့ၢ်နီၤ တၢ်လၢပယီၤသခင် အောင်ဆန်း န့ၣ်လီၤ ပှၤအၢကတၢၢ်န့ၣ်မ့ၢ်နီၤ ပှၤဒၢန့ၣ်လီၤ စးထီၣ်တစိၤဘၣ်တစိၤန့ၣ် မၤလီၤဘံၣ်လီၤဘၢကညီဖိန့ၣ်မ့ၢ်နီၤ ဒီးထီၣ်ဘးဝဲနံၣ် 70 ဘျဲၣ်လံနီၤ ခီဖျိထံကီၢ်ပူၤတၢ်ဒုးတၢ်ယၤအဃိ တၢ်လီၤဆံးလီၤစှၤ တၢ်ဘၣ်ဒိဘၣ်ထံး တၢ်ဖှီၣ်တၢ်ယာ်တဖၣ်အိၣ်ထီၣ်အါမးန့ၣ်လီၤ. တကးဒံးဘၣ်စးထီၣ်ဖဲ 2021 လါ February အပူၤန့ၣ် ပယီၤသုးဟံးန့ၢ်ကဆူၣ်ကဒီးတၢ်စိတၢ်ကမီၤနီၤ ကဲထီၣ်သးအဃိ ကလုာ်ဒူၣ်ပှၤပၢၢ်ဆၢတၢ်ကရၢတဖၣ် တၢ်ဂဲၤလိာ်ဝဲလၢတၢ်သူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်ဒီး ကလုာ်တၢ်ရိဖှိၣ်ဃူဖိးမ့ၢ်နီၤ ဖိးလၢကလဲၤထီၣ်လဲၤထီ ဒီးတၢ်ဂုၤထီၣ်ပသီထီၣ်ဆူညါအဂီၢ်န့ၣ် ပတုာ်ကွံာ်အသးဒီးတၢ်ဒုးတၢ်ယၤတဖၣ်ဆူၣ်ထီၣ်ဝဲကွ့ၢ်ကွ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢသုးမီၤစိရိၤမ့ၢ်နီၤ ဒီးအဝဲအတၢ်ကွဲးအီၤဒ်န့ၣ် လၢလီၢ်ခံကတၢၢ်တဘၣ်န့ၣ် ကွဲးဝဲဒ်မ့ၢ်နီၤ တကလုာ် အဝဲ ကလုာ်တကလုာ်ဒီးတကလုာ်အတၢ်ဂဲၤလိာ်လၢနီၢ်ကစၢ်တၢ်စံၣ်ညီၣ်ပၢလီၤသးဒီးတၢ်သူၣ်ထီၣ်ဝဲဒၣ်ကီၢ်စၢဖှိၣ် Federal Democracy အဂီၢ်န့ၣ် အိၣ်ဒံးဒၣ်လၢတၢ်ဂဲၤလိာ်အဖၢမုၢ်န့ၣ်လီၤ. လၢတၢ်န့ၣ်အဃိ ခီဖျိနံၣ်ထီၣ်သီတဘျီအံၤ မ်ပဂုာ်ကျဲးစၢးပာ်သူၣ်ပာ်သးဒီးထိၣ်ဃူထိၣ်ဖိးလိာ်သး ဂဲၤပျုၢ်မၤသကိး ဂဲၤပျုၢ်မၤသကိး တၢ်လၢပပှၤကလုာ်အတၢ်ထူၣ်ဖျဲးထီၣ်အဂီၢ်ဒီး သူၣ်ထီၣ်ကီၢ်စၢဖှိၣ်လၢအအိၣ်ဒီးကလုာ်ခဲလၢာ်အတၢ်ထဲသိးတုၤသိး သးခွဲးယာ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးလၢပှဲၤန့ၣ်လီၤ. နံၣ်ထီၣ်သီတနံၤအံၤ မ်ပကအိၣ်ဒီးတၢ်ဃူတၢ်ဖိး တၢ်ပာ်သးတမံၤဃီ တၢ်ပညိၣ်တခါဃီ ဒ်သိးပကတုၤဆူပတၢ်ပညိၣ်ကွၢ်စိတၢ်မၤနၢၤအဂီၢ်န့ၣ်တက့ၢ်. ဒ်န့ၣ်အသိး ဖဲပအိၣ်ဆိးလၢထံကီၢ်တဘ့ၣ်အပူၤန့ၣ် အိၣ်စ့ၢ်ကီးဒီးကလုာ်ဒူၣ်အဂၤသ့ၣ်တဖၣ်အဃိ ပဘၣ်ထိၣ်ဃူထိၣ်ဖိးလိာ်ပသး အိၣ်ဒီးတၢ်ဃူတၢ်ဖိး တၢ်ဃူတၢ်ဖိးမ့ၢ်နီၤ အိၣ်ဒီးတၢ်မၤသကိးတၢ်လၢတၢ်ဃူတၢ်ဖိး တၢ်ပာ်သးတဖျၢၣ်ဃီလၢပတၢ်ဂဲၤလိာ် တၢ်သနူထီၣ်ဝဲဒၣ်နီၤ Federal ကီၢ်စၢဖှိၣ်လၢပှဲၤဒီးကလုာ်ခဲလၢာ် democracy ခွဲးယာ်အဂီၢ်န့ၣ်လီၤ. ဒ်ပှၤတကလုာ်အသိး မူဒါအိၣ်ဝဲလၢ ပဘၣ်ဂုာ်ကျဲးစၢးဂဲၤလိာ်သကိးတၢ်ဒ်သိး ပကအိၣ်မူဘၣ်လၢတၢ်သဘျ့ဒီးတၢ်သူၣ်ထီၣ်ပဘူၣ်ပတီၢ်တၢ်ပဝဲအဂီၢ်န့ၣ်လီၤ. ဖဲပအိၣ်ပဆိးတပူၤလၢ်လၢ် မ်ပကဟံးပာ်ဂၢၢ်ပာ်ကျၢၤဃာ်သကိး ကညီတၢ်ဆဲးတၢ်လၤလုၢ်လၢ်ထူသနူသ့ၣ်တဖၣ်အဂ့ၢ် ဒ်သိးပပှၤကလုာ်သုတလီၤမၢ်တဂ့ၤဒီး ဟ့ၣ်လီၤအီၤဆူဖိလံၤတစိၤဘၣ်တစိၤတက့ၢ်. တၢ်ဟ့ၣ်သါလုၢ်ဒိၣ်ပှ့ၤဒိၣ်တဖၣ်လၢ ပန့ၢ်သါဘၣ်အီၤအံၤ ပကြၢးဟံးဃာ်န့ၢ်က့ၤအီၤလၢတၢ်ကူၣ်သ့ဒီးတၢ်သးစးအပူၤန့ၣ်လီၤ. ကညီနံၣ်ထီၣ်သီလၢအဟဲတုၤအိၣ်ပှၤတနံၣ်ညါအံၤ ဆူညါ မ်ပကညီဖိသ့ၣ်တဖၣ် ပကဟံးလိာ်ပစုတၢ်သးတဖျၢၣ်ဃီ ဒီးလဲၤသကိးဆူ ဃူဃူဆူကညီဒီကလုာ်တၢ်လဲၤထီၣ်လဲၤထီအဖီတၢၢ်တက့ၢ်. မ်ကညီဖိ ကဟုကညီၢ်အသူသ့ၣ်လၤကပီၤ ကအိၣ်ဖျါလၢသုလိၤတုၤ တၢ်လၢတၢ်ပှဲၤတစုတက့ၢ်. မ်ကညီနံၣ်ထီၣ်သီကဟဲစိာ်န့ၢ်ကညီဖိ အိၣ်ကူပူၤ မ့ၢ်လၢ အိၣ်ကိးပူၤတဖၣ်မ့ၢ်ဂ့ၤ, ကညီဖိအိၣ်ကီၢ်ချၢတဖၣ်မ့ၢ်ဂ့ၤ, လၢတၢ်မၤနၢၤဒီးတၢ်ဆိၣ်ဂ့ၤဒိၣ်ဒိၣ်အါအါတက့ၢ်. ပၢဆှၢကမံးတံာ်ကညီသးစၢ်ကရၢလီၢ်ခၢၣ်သးကီၢ်သူလ့ၤနီၤ ကိးဝဲဒ်န့ၣ် အဝဲဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ ပသ့ၣ်ညါဘၣ်လီၤလၢ ဒီပုၢ်ဒီဝဲၢ်မ့ၢ်ဂ့ၤ မိၢ်ပၢ်သရၣ်သမါပုၢ်ဝဲၢ်ကၠီနီၤ ခဲလၢာ်ခဲဆ့သိၣ်ဒူသ့ၣ်တဖၣ်မ့ၢ်ဂ့ၤ လၢအဝဲ ဆၢဒိးန့ၢ်ဘၣ်ဆၢထံၣ်ဘၣ်က့ၤနံၣ်ထီၣ်သီ လၢကဆၢတုၤဘၣ်ဆၣ်သနာ်က့ သးသမူတနီၤဘၣ်လဲၤပူၤကွံာ်က့ၤမ့ၢ်နီၤ ကမျၢၢ်မ့ၢ်ဂ့ၤ သုးမုၢ်ဒိၣ်မ့ၢ်ဂ့ၤ အဝဲပှၤဘၣ်မူဘၣ်ဒါမ့ၢ်ဂ့ၤမ့ၢ်နီၤ ထံဖိကီၢ်ဖိကညီသ့ၣ်တဖၣ်န့ၣ် အါမးစ့ၢ်ကီး ဒီး ဒီပုၢ်ဒီဝဲၢ်လၢအိၣ်လီၤတဲာ်သ့ၣ်တဖၣ်လၢပလဲၤဘၣ်က့ၤဒ်န့ၣ် ပနံၣ်ပသီလါသီအံၤမ့ၢ်နီၤ ဒီးခံမံၤတမံၤန့ၣ် ပသ့ၣ်ညါပကညီဖိသ့ၣ်တဖၣ်န့ၣ် ခဲအံၤန့ၣ် ဘၣ်တၢ်ဒုးဘၣ်န့ၣ် တမ့ၢ်ထဲလၢ ပလုၢ်လၢ်သကဲးပဝး ပလုၢ်လၢ်ပထူသနူ ပတၢ်ဆဲးတၢ်လၤအံၤန့ၣ် တမ့ၢ်တၢ်ဒုးလီၤပှီၢ်ဝဲထဲသုးမီၤစိရိၤဘၣ်. တၢ်ဘူၣ်တၢ်ဘါနာ်က့ မၤလီၤမၢ်ဝဲဒၣ် ပတၢ်လုၢ်လၢ်ထူသနူအိၣ်စ့ၢ်ကီးမ့ၢ်နီၤ. တနီၤနီၤန့ၣ် တခီတၢၤက့ၤလၢတၢ်ဘူၣ်တၢ်ဘါနီၤ အဝဲဒၣ်တပာ်လုၢ်ပာ်ပှ့ၤကစၢ်လုၢ်လၢ်ထူသနူဘၣ် ဒ်န့ၣ်အိၣ်စ့ၢ်ကီး ဒီးမိၢ်ပၢ်တနီၤနီၤနာ်က့န့ၣ် လဲၤတခီတၢၤလီၤနီၤ. ဖဲကတိၤဖဲကဘၣ် ဖဲကတိၤန့ၣ် ပှၤတဲဒီးနၤဒီးဘံၣ်လီၤဒီးဒ်လီၤ ဒ်န့ၣ်မ့ၢ်နီၤ. အဃိန့ၣ် အပှၤကလုာ်လၢတၢ်ဟ့ၣ်သါန့ၢ်အီၤန့ၣ်နီၤ တၢ်လၢကညီတကလုာ်န့ၣ် တၢ်ဟ့ၣ်သါန့ၢ်ဘၣ်ပှၤန့ၣ် ပမ့ၢ်တဲန့ၣ် ပလုၢ်ပလၢ်ပထူသနူ ပမ့ၢ်က့ၤထိၣ်သတြီၤအံၤလၢခံလၢညါဒီး စိၤခဲခဲအံၤဒဲးနီၤ ဒီးပှၤကလုာ်ဂၤလုၢ်လၢ်ထူသနူန့ၣ် ပကညီလုၢ်လၢ်ထူသနူသ့ၣ်တဖၣ်န့ၣ် အလုၢ်အပှ့ၤအလၤကပီၤဒိၣ်န့ၢ်ဒံး အဝဲဒၣ်ကလုာ်ဂၤန့ၣ်မ့ၢ်နီၤ. ခီဖျိလၢကလုာ်ဂၤသ့ၣ်တဖၣ်န့ၣ် အလုၢ်လၢ်ထူသနူသကဲးပဝးတဂ့ၤဘၣ်အဃိန့ၣ် တၢ်ဘၣ်ပျၢ်လီၤက့ၤဝဲဒၣ်ခၢၣ်စးသ့ၣ်တဖၣ် တၢ်ဘူၣ်တၢ်ဘါလၢတၢ်ပတကိးလၢမံၤသၣ်လၢၤဘၣ်မ့ၢ်နီၤ ဘၣ်ဟဲအုၣ်ခီၣ်သးလၢအဝဲသ့ၣ်အဂီၢ် ခီဖျိလၢပဝဲပကညီတကလုာ်လၢအပူၤကွံာ်န့ၣ် အိၣ်ဒီးတၢ်သူတၢ်ဖိ အိၣ်ဒီးတၢ်ကူၣ်တၢ်ဆး အိၣ်ဒီးတၢ်လၢတၢ်နးတၢ်ပယူးယီၣ်ပာ်ကဲလိာ်သးမ့ၢ်နီၤ. ခီပညီသဝီတဖျၢၣ်န့ၣ် အိၣ်ဒီးသဝီသးပှၢ်ဒီးပာ်ကဲလိာ်သး အိၣ်ဒီးတၢ်သ့တၢ်ဘၣ်ကလုာ်ကလုာ် ခီပညီဒ်သိးတၢ်စုကၢ်ခီၣ်ကၢ်မ့ၢ်ဂ့ၤ ပှၤမၤဝဲလၢတၢ်ဂ့ၤတၢ်ဝါ စးထီၣ်ဖဲ ကလုာ်ဒူၣ်အဂၤ ကလုာ်အဂၤသ့ၣ်တဖၣ်နီၤ အဝဲသ့ၣ်တၢ်ဟဲပၢအီၣ်ပထံပကီၢ်ဝံၤအလီၢ်ခံဝံၤန့ၣ် ပကညီပှၤသူအပူၤဒီးလီၤမး ဒီးပှၤကညီလၢအသူအပူၤသ့ၣ်တဖၣ်ဒီးကဲထီၣ်က့ၤလၢပှၤလၢ အအၢအသီထီၣ်က့ၤဒ်န့ၣ်အိၣ်ဝဲဒၣ်မ့ၢ်နီၤ. ပမ့ၢ်တဲလၢအလိၤန့ၣ် အဃိတၢ်န့ၣ် ပကညီတကလုာ်န့ၣ် မ့ၢ်ပှၤလၢ အိၣ်ဒီးအလုၢ်အပှ့ၤအလၤကပီၤလီၤမ့ၢ်နီၤ. ဒီးပှၤတနီၤဒီးလူၤထိၣ်သတြီၤသး တဲဝဲဒၣ်တၢ်ဟဲလၢအံၣ်စရ့လး ဟဲလၢဖဲလဲၣ်ဖဲလဲၣ်နီၤ ကီၤလၤဒီးကညီန့ၣ်လဲၤထိၣ်သတြီၤတသ့ဘၣ် ဒီပုၢ်ဒီဝဲၢ် နပှၤကလုာ်န့ၣ် နဘၣ်ပာ်လုၢ်ပာ်ပှ့ၤဒိၣ်န့ၢ်ဒံးပှၤကလုာ်ဂၤမ့ၢ်နီၤ. ကီၤလၤန့ၣ် ကီၤလၤအတၢ်လဲၤလီၤ. နကွၢ်မုၢ်မဆါတနံၤညါ အတၢ်ဆၢဖျါလီၤ အဝဲသ့ၣ်အိၣ်တပၤန့ၣ် တၢ်အိၣ်သးဒ်လဲၣ်န့ၣ် အဃိတၢ်န့ၣ် လၢပဝဲကညီတကပၤတၢ်တ့လီၤပာ်ပှၤန့ၣ် လၢအိၣ်ဒီးအသူးသ့ၣ်လၤကပီၤ ကဟုကညီၢ်ဒီးတၢ်ဆဲးတၢ်လၤ အိၣ်ဒီးအဝဲ အလုၢ်အလၢ်လၢအဂ့ၤသကဲးပဝးအိၣ်ဘၣ်ဖးယံာ်လံမ့ၢ်နီၤ. ခဲအံၤဒ်န့ၣ် ပတၢ်န့ၣ်ပျီပျၢ်က့ၤသးဘၣ် ကလုာ်အဂၤန့ၣ် ဒီးပမ့ၢ်က့ၤကွၢ်ကဒါနီၤ ပှၤစိာ်တၢ်သးခုကစီၣ်ဆိကတၢၢ်န့ၣ် ပကညီစ့ၢ်ကီးလီၤ. လၢကီၢ်လါပူၤန့ၣ် ဒီးပှၤလၢကဲထီၣ်ဗုဒ္ဓဘာသာဆိကတၢၢ်စ့ၢ်ကီးဒီးပကညီလီၤ. ဒီးပှၤလၢအိၣ်ဒီးလုၢ်လၢ်သကဲးပဝးနီၤ တၢ်ဘူၣ်တၢ်ဘါလၢညါလၢအလၢအဂ့ၤအဝါန့ၣ် ပကညီလီၤ. လၢခံလီၤဒ်န့ၣ် တုၤလၢမုၢ်မဆါတနံၤပထံၣ်လၢကလုာ်ဂၤသ့ၣ်တဖၣ်န့ၣ် ဘၣ်က့ၤဃီဝဲဒၣ်သရၣ်လၢပကညီလိၤ, ပကညီဘၣ်လူၤကနၣ်က့ၤလၢကလုာ်ဂၤ, ကဲထီၣ်က့ၤသးဒ်န့ၣ်မ့ၢ်နီၤ. အဃိတၢ်န့ၣ် ခီဖျိလၢပမ့ၢ်ကညီ ပအိၣ်ပာ်ဒီးပလုၢ်ပလၢ်ပထူသနူ ပတၢ်ခွဲးတၢ်ယာ်ဒီးပနီၢ်ကစၢ်ဒၣ်ဝဲ လၢတၢ်ဟ့ၣ်လီၤပာ်ဝဲလၢခံလၢပျၢၤလၢထူလၢယွၤဟ့ၣ်လီၤပာ်လၢပလိၤလံန့ၣ် ပတသ့သူအီၤဘၣ်အဃိန့ၣ် ပဘၣ်လူၤကဒါလၢပှၤလၢ ပဘၣ်လူၤကနၣ်က့ၤလၢပှၤကလုာ်ဂၤတၢ်က့ၤဃီဒါသရၣ်ဘၣ်န့ၣ်မ့ၢ်နီၤ. အဃိန့ၣ် က့ၤဆိလီၤဆိကမိၣ်ကဒါက့ၤပဒီပုၢ်ဒီဝဲၢ်မ့ၢ်နီၤ တၢ်ခါန့ၣ်. Okay, ဒ်လဲၣ်ဒ်လဲၣ် ပတတဲလၢထီလီၤဘၣ် မ့ၢ်တဲလၢထီန့ၣ် အထီကလီလီၤ ဒီပုၢ်ဒီဝဲၢ်မ့ၢ်နီၤ. ပှၤလၢမ့ၢ်သ့ၣ်ညါသးလၢကညီ ဒီးမ့ၢ်သ့ၣ်ညါသးလၢလုၢ်လၢ်ထူသနူတၢ်ဆဲးတၢ်လၤအိၣ်ဒံးသးပူၤမ့ၢ်အိၣ်ကညီ နီၤ ဆဲးကညီကိးနံၤဒဲးနကၤတၢ်မုာ်ယံဘၣ်မ့ၢ်နီၤ ဘၣ်ဆၣ်သနာ်က့သးမ့ၢ်အိၣ်ကညီဒံး မ့ၢ်သ့ၣ်ညါသးလုၢ်ပှ့ၤန့ၣ် ဒီပုၢ်ဒီဝဲၢ် တလိၣ်နီၢ်ဆါလၢနလူၤ မ့ၢ်သ့ၣ်ညါကစၢ်လုၢ်ပှ့ၤ မ့ၢ်သ့ၣ်ညါကစၢ်တၢ်စူၢ်တၢ်နာ် မ့ၢ်သ့ၣ်ညါကစၢ်တၢ်ပာ်လုၢ်ပာ်ပှ့ၤလၢတၢ်တ့လီၤပာ်အိၣ်ဒီးဃုကညီလံန့ၣ် တလိၣ်လၢပမၤလၢာ်တၢ်ဆၢကတီၢ်လၢပဘၣ်လူၤကနၣ်နီၢ်ဆါပှၤဃီတရၣ်နီၢ်ဆါခဲလၢာ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ပဃ့တၢ်လၢ ပှၤလၢအတ့လီၤပှၤတဂၤန့ၣ် အအိၣ်န့ၣ် မ့ၢ်တၢ်လၢအလၢပှဲၤလၢပဂီၢ်လီၤ. Okay, ပတဲထဲန့ၣ်ဒုး ပှၤလၢအနၢ်ပၢၢ်ဝဲသ့မသ့လီၤ ဒီပုၢ်ဒီဝဲၢ်မ့ၢ်နီၤ ပတဃီလၢတၢ်ဘူၣ်တၢ်ဘါအမံၤလၢၤဘၣ်. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်နံၣ်ထီၣ်သီ နံၣ်သီလါသီလၢကဟဲသ့ၣ်တဖၣ် ဒီပုၢ်ဒီဝဲၢ်လၢစးထီၣ်လၢကညီနံၣ်ထီၣ်သီခါလၢကဟဲန့ၣ် ပကဆၢထံ ထံၣ်လိာ်ပသးနီၤ ပကဆှၢဒီးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူဒုၣ်ပူဂၤ ဖံးအီၣ်မၤအီၣ်လဲၤထီၣ်လဲၤထီ နံၣ်သီလါသီ တၢ်လၢတဂ့ၤတဝါဘၣ် တၢ်လၢပဖံးအီၣ်မၤအီၣ်တလဲၤထီၣ်လဲၤထီဘၣ်မ့ၢ်ဂ့ၤ တၢ်လၢပလဲၤခီဖျိဘၣ်တတတနါသ့ၣ်တဖၣ်န့ၣ် ကဆီတလဲသးခဲလၢာ်နီၤ. ဒီးပကလဲၤခီဖျိက့ၤ တနံၤဘၣ်တနံၤ တုၤလၢမုၢ်နံၤလၢပဘၣ်စူးကတီၢ်က့ၤဟီၣ်ခိၣ်တစုန့ၣ်တက့ၢ်နီၤ. ကိးဒံကိးဂၤမ့ၢ်နီၤ လၢတၢ်မဲာ်ညါမ့ၢ်ဂ့ၤ သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ ကမျၢၢ်သ့ၣ်တဖၣ်မ့ၢ်ဂ့ၤနီၤ ကပူၤဖျဲးဒၣ်ဝဲ ကမၤနၢၤဘၣ်တၢ်လၢတၢ်မၤနၢၤအပူၤဂ့ၤဂ့ၤမ့ၢ်နီၤ. အဝဲန့ၣ်မ့ၢ်ပတၢ်ဆၢဂ့ၤဆၢဝါလိာ်သးစ့ၢ်ကီးလီၤ. တၢ်ဘျုးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ဒၣ်ဝဲ ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. တၢ်ဘျုးဂီၤန့ၣ်ဟါနၤလၢခဲလၢာ်နီၤ.